ဟါလၢအဂ့ၤနီၤ ဒီပုၢ်ဝဲၢ် ခိၣ်နၢ်သရၣ်သမါ တံၤသကိး ဒီးဖိဒိၣ်ကၢ်လံၤကိးဒံကိးဂၤဒဲး, တနံၤညါခီ မုၢ်ဂီၤဟီ ယဒိးန့ၢ်တၢ်ဂ့ၢ်တၢ်ကစီၣ်တခါန့ၣ် ဘၣ်ဃးလၢကသံၣ်ကပၤ တၢ်လၢကသံၣ်န့ၣ် ဒီပုၢ်ဝဲၢ်သ့ၣ်နီၤ, နိၣ်သိမ့ၢ်ဘၣ်ကသံၣ်န့ၣ်ဒုး အဂ့ၤဝဲလီၤ. ဘၣ်ဆၣ်သနာ်က့ တၢ်ကဲထီၣ်သးလၢ ဒီပုၢ်ဝဲၢ်လၢဆှိးဝါခံဂၤ နီၢ်ကီၢ်တဲာ်တဲာ်န့ၣ်သၢဂၤ, ဘၣ်ဆၣ်သနာ်က့ အဝဲဒၣ်က့ၤဝဲဒၣ်လၢ ဒူသဝီမ့ၢ်လၢလဲၤသ့ၣ်ညါဘၣ်, က့ၤဝဲလၢတၢ်မုာ်တၢ်ခုၣ်လီၤန့ၣ် ခီဖျိလၢအီဝဲအနီၣ်ဂံၢ်အါတလၢအဃိသတးန့ၣ်, ယီကျီၣ်ကျဲဝဲဒီးတၢ်အဂၤအဃိသတးန့ၣ်ဒီး တနၤဃီဃီန့ၣ် အဝဲဒၣ် ပတဲလိၤလိၤဒုးသံဝဲမး, သံဝဲဒၣ်တဂၤ အဝဲတဂၤန့ၣ် မုၢ်ဆ့ၣ်ထီၣ်ဒီးသံကဒီးဝဲ အိၣ်တီၢ်က့ၤတဂၤန့ၣ်ဒုး ဘၣ်ယိၣ်လီၤသးတပှၢ်လီၤ. ဘၣ်ဆၣ်သနာ်က့ အဝဲဒၣ်အိၣ်မူဒံးဝဲ ခီဖျိလၢအဂံၢ်ဘါနၢၤအဃိ ကသံၣ်တခါအံၤန့ၣ် မ့ၢ်ကသံၣ်လၢအဂ့ၤလီၤနီၤ, အဂ့ၤလီၤလၢပှၤတဲဝဲဒၣ်လၢ ယမ့ၢ်ပျးမ့ၢ်ကကမူၤကမၣ် ယဆိကမၣ်ဘၣ်နီၤ တၢ် အခိၣ်ပံာ်မၤသးဒ်အံၤ ဒီးအဝဲ ပကိးလၢကသံၣ်တခါအံၤန့ၣ် လၢအဖီခိၣ်န့ၣ်ကိးဝဲဖဲနၢ်နီၤ, လၢဖီလာ်န့ၣ် လၢကၠီၣ်တဲၣ်ကျိာ်န့ၣ် ကွဲးဝဲ ยาบำรุงร่างกาย ตราพญานาคနီၤ, အဃိန့ၣ် ကဲကသံၣ်တခါလၢအဂ့ၤလီၤ ပတဲနီၤ, ဘၣ်ဆၣ်သနာ်က့ တၢ်လၢကသံၣ်န့ၣ်နီၤ ဘၣ်အီၣ်ဘၣ်ကသံၣ်ယဲနီၤ ပှၤကွဲးလီၤဝဲဒၣ် ပှၤဟ့ၣ်ပလီၢ်လီၤဝဲန့ၣ် တချုးမံဘၣ်န့ၣ် အီၣ်နီတၢၤယဲယဲမး အခီပညီ ဘိလီၤယဲမး အမိၢ်ပှၢ်တအိၣ်ဘၣ်နီၤ, ယထၢန့ၢ်လၢပှၤအဆဲန့ၣ် အဃိသတးန့ၣ် ယကနၣ်တၢ်ကစီၣ်တခါဒီး တဲတဲဟီတမ့ၢ်ကဲထီၣ်ခဲခဲအံၤဘၣ်နီၤ, ကဲထီၣ်သးလၢမုၢ်ဟိတနံၣ်လံ, ဘၣ်ဆၣ်သနာ်က့ တၢ်ပအိၣ်တၢ်ကစၢၢ်ခိၣ်ကျိကျါ ဒီးပတဲဒ်လဲၣ် ပတဟးထီၣ်ဟးလီၤဘၣ်ဒီး တုၤမ့ၢ်ယနၢ်ဟူပှၤတဲဂုၤယၤတဘျီဃီန့ၣ် အဝဲဒၣ်အဲၣ်ဒိးဟဲတဲဒီးဒုးပလီၢ်ဒီပုၢ်ဝဲၢ်နီၤ ကသံၣ်န့ၣ် အီၣ်ဘၣ်ကသံၣ် ကၠီၣ်တဲၣ်ကိးဝဲ ยาควรจะกินเป็นยา ไม่ใช่ว่ากินทีเดียวสามสี่แพ็ค มันก็จะส่งผลต่อร่างกายของเรา เขาผลิตมาเนี่ยเป็นยาที่ดีแหละ เป็นยาบำรุงร่างกายเนาะ ဘၣ်တဲဒီးကၠီၣ်တဲၣ်တစဲးဖိခဲကီ ပှၤကတဲလၢ တဲပှၤကသံၣ်ကသီအဂ့ၢ်ကျိၤယါန့ၣ် တမ့ၢ်ဘၣ်နီၤ အီၣ်နီတၢၤယါအံၤနီၤ ဘိလီၤလၢနီတၢၤယါန့ၣ် တနီတၢၤနီၢ်ဆါလီၤ တချုးမံဘၣ် ဂီၤခီတနီတၢၤ ဟါလီၤခီတနီတၢၤ ဘၣ်ဆၣ်သနာ်က့ ဒုးပသ့ၣ်ညါတၢ်လီၤ ပဝဲပှၤကညီဖိသ့ၣ်တဖၣ်အံၤ မ့မ့ၢ်နၤနၤယၤယၤသ့ၣ်ညါဘၣ် ပှၤလၢအီဝဲဝံၣ်တဖၣ်တၢ်တခါယဲဒၣ်အနၢသံဘၣ်ယၤနီၤ ယဲဒၣ်ဒီးအနၢသံဘၣ်ယၤအဃိသတးန့ၣ် တပီဝံၣ်လၢယဖိ နၢဘၣ်ယၤတမုာ်ဘၣ် နၢထဲကသံၣ်ကပၤလီၤ အဃိသတးန့ၣ် ကသံၣ်တခါအံၤခီ ယကတဲဆိအဂ့ၢ်တစဲးဖိနီၤ အဝဲဒုးပလီၢ်ဝဲဒ်အံၤ တဲဝဲဒၣ် คำเตือน နီၤ တဲဝဲဒၣ် ยานี้มีแอลกอฮอล์เนาะ ผสมอยู่ร้อยละ 12 โดยปริมาณ အခီပညီန့ၣ် alcohol န့ၣ် ပာ်ဝဲဒၣ် 12% နီၤ ဒီးလၢနကသိအီၤ နကအီၣ်အဂီၢ်န့ၣ် ဘၣ်အိၣ်ဒီးတၢ်ဖးလံာ်ဖးလဲ မူမူနီၢ်နီၢ် တဲဝဲဒၣ်နီၤ ဘၣ်အၣ်ဆလးကီး အဃိသတးန့ၣ် တဲဝဲဒၣ် ပှၤလၢတဖီၣ်ဒီး alcohol ဘၣ်န့ၣ် ကဘၣ်ဟးဆှဲးဝဲနီၤ တကြၢးအီၣ်ဝဲဘၣ်ဒီးပှၤလၢ ပိာ်မုၣ်လၢအဒၢထီၣ်မ့ၢ်ဂ့ၤ ဒီးဒုးအီၣ်ဖိနုၢ်မ့ၢ်ဂ့ၤ တအီၣ်တန့ၢ်ဘၣ် ဒီးဖိသၣ် 12 နံၣ်ဆူအဖီလာ်န့ၣ် အီၣ်တန့ၢ်ဘၣ်နီၤ အဃိသတးန့ၣ် ပှၤလၢအဘၣ်တၢ်ဆါဒ်သိးသူၣ်အတၢ်ဆါ တလဲတၢ်ဆါ အီၣ်တန့ၢ်စ့ၢ်ကီးဘၣ်နီၤ ကသံၣ်တခါအံၤ အတဲဝဲဒၣ်ဒ်န့ၣ်နီၤ ကဒီးလၢအံၤတကပၤဒီးအတၢ် ပတဲဒ်လဲၣ်နီၤ အတၢ် တၢ်လၢပှၤယီကျဲကျီဝဲဒၣ်န့ၣ်နီၤ ပှၤဖီၣ်ကသံၣ်တခါအံၤ ပှၤတ့ကသံၣ်တခါအံၤနီၤ အနီၣ်ဂံၢ်န့ၣ်အိၣ်ဝဲဒၣ် 1000 cc နီၤ ဒီးတၢ်လၢအပိာ်ထွဲထီၣ်အခံန့ၣ် တဲဝဲ ม้ากระทืบโรง အဝဲဒၣ်တသ့ၣ်ထူတကျးအကရၢ တဲဝဲဒၣ် ထူတံၢ်အကရၢန့ၣ် သုတၢ်ခါအံၤကပိာ်ခွါကသံၣ်အီၤ ဒီပုၢ်ဝဲၢ်သ့ၣ်ဧၢနီၤ ဒီးခံခါတခါန့ၣ် กำลาเสือโคร่ง ဒုး ပကတဲမးလၢသ့ၣ်တံၢ်ဝၣ်တံၢ်တခါ ပမ့ၢ်တဲကျၢၤထီၣ်က့ၤလၢပှၤကညီကျိာ်ဒီး မ့ၢ်ဝဲဒၣ်ဘီၣ်သိၣ်ဖးအဂံၢ်ကဒီးနၤဧၢနီၤ လၢအံၤတခါအံၤတဲဝဲ โด่งไม่รู้ล้ม မီၢ်ထီၣ်ခိၣ်ထီဘိတလီၤတီဘၣ် တဲဝဲဒၣ် အကဲကသံၣ်တခါယဲနီၤ ကဲကသံၣ်လၢသ့ၣ်တံၢ်ဝၣ်တံၢ် အဝဲဒၣ် ต้นตำรับ ยาสมุนไพร လီၤနီၤ ဒီးဝဲဒၣ်ပျဲၢ်သူတံၢ်နီၤ ပျဲၢ်တံ ဆူအမဲာ်ညါန့ၣ် အိၣ်ဝဲဒၣ်တဘျုးမံၤညါနီၤ ဒီးအဂုၤအဂၤသ့ၣ်တဖၣ်တဲဝဲဒၣ်နီၤ, ခီပညီန့ၣ် အဝဲဒၣ်ကဆါဝဲလၢပှၤလၢအိၣ်ဒီး ရှဲသ့ၣ်တဖၣ်လၢအိၣ်ဒီးအလံာ်အလဲၢ်လၢဘၣ်လီၢ်ဘၣ်စးန့ၣ် အဝဲဆါဝဲဒၣ်န့ၣ် တဲဝဲဒၣ်နီၤ. မ့မ့ၢ်ဒ်န့ၣ်ဒီးဂ့ၤမး ပမ့ၢ်ကနၣ်လၢကသံၣ်တတၢ်အီၣ်လၢ လၢခီန့ၣ် ကွဲးလီၤဝဲဒၣ်အတၢ်ဟူးတၢ်ဂဲၤလၢခီနီၤ တဲဝဲဒၣ် ขณะและวิธีใช้နီၤ တဲဝဲဒၣ် အီၣ်တဘျီတနီၣ်တၢၤ တုၤလၢခံနီၣ်တၢၤ အါကတၢၢ်န့ၣ်ခံနီၣ်တၢၤလီၤနီၤ. အဟ့ၣ်တၢ်ခါအီၣ်တနံၤသၢဘျီညါနၤ တနံၤသၢဘျီ တချုးအီၣ်မ့ၤ မုၢ်ဂီၤခီဒီး မုၢ်ဟါလီၤ မုၢ်ထူၣ်ခါဒီးမုၢ်ဟါလီၤ ဝံသးစူၤ တချုးအီၣ်မ့ၤဂီၤခီ အခီပညီလၢတချုးအီၣ်မ့ၤဘၣ်န့ၣ် သတးကဝံၣ်မ့ၤဝံၣ်ထံအသၢနီၤ တချုးအီၣ်မ့ၤဘၣ်ဂီၤခီမုၢ်ထူၣ်ခါဒီးမုၢ်ဟါလီၤန့ၣ်လီၤနီၤ. မုၢ်ကီၢ်တခါဒီးအိၣ်က့ၤလၢလီၤ ယကဖးဝဲဒီပုၢ်ဝဲၢ်သ့ၣ်တဖၣ်ဒီး အတဲဝဲဒၣ် အဝဲ တၢ်လၢ บำรุงร่างกาย န့ၣ် ဒုးအိၣ်နဂံၢ်နဘါမး ဒုးအိၣ်နတၢ်ဂံၢ်တၢ်ဘါဒီး บำรุงโลหิต နီၤ အဝဲမၤဂ့ၤထီၣ်ဝဲဒၣ်နသွံၣ်နထံ သ့ၣ်တဖၣ်နီၤ အဝဲဒၣ်ပှၤကသံၣ်ပှၤတ့ကသံၣ်အကွဲးဝဲဒၣ်ဒ်န့ၣ်နီၤ ခီပညီဘၣ်တၢ်သိၣ်တၢ်သီတၢ်ဘျၢမုၢ်မုၢ်နီၢ်နီၢ်လၢအမ့ၢ်ကသံၣ်တခါ ဘၣ်ဆၣ်သနာ်က့ ဒီပုၢ်ဝဲၢ်နီၤ ပှၤဆါဝဲန့ၢ်က့ၤမးနီၤ လၢလီၤဆီဒၣ်တၢ်လၢယိၤကီၢ်ကစၢၢ်ခိၣ် မ့မ့ၢ်လၢကီၢ်လါဘၣ် ဘၣ်ဒီးမးလဲၤတုၤယၤသ့ၣ်ညါဘၣ် ယဆိကမိၣ်ကတုၤမး ခီဖျိလၢအအိၣ်ဒီးအပၣ်ဒီး alcohol 12% အဃိသတးန့ၣ် ပှၤတနီၤနီၤတအီသံးဘၣ် တနီၤနီၤအီဘံၣ် တအီဘံၣ်ဘၣ် ကိးသံးက့ၤအီလၢ wine ကိး wine က့ၤအီလၢတၢ်တခါအံၤ မ့တမ့ၢ်ဘၣ် ကိး တၢ်ခဲလၢာ်ခဲဆ့အီဒီးဝဲတၢ်တခါအံၤ မ့မ့ၢ်အီဝဲ ပတဲကသံၣ်ဖးယါနၢ်တခါအံၤန့ၣ် ဒ်သိးလၢတၢ်ကွဲးအသိးန့ၣ် တလိၣ်ဘၣ်နီၤ ခ့ခါဆၢကတီၢ်ခဲအံၤ မ့ၢ်ယသမူသကိး မ့ၢ်ယမုၢ်ဂၢ်ဖါတံၢ်ယၤသ့ၣ်ညါဘၣ်နီၤ အီတကိးဒုးအီဝဲတဘျဲဘၣ် တပျၢ်နီၢ်ဃီဃီန့ၣ် ပာ်ကဲက့ၤဒၣ်လၢသံး ခီဖျိလၢပာ်ကဲက့ၤလၢသံးခီန့ၣ် အဝဲကဲထီၣ်က့ၤတၢ်ဆူးတၢ်ဆါကမၤဘၣ်ဒိဒၣ်န့ၣ်ကလဲၤဒံးနီၤ ဘၣ်မတၤဒုးလဲၤကဲကသံၣ် ယကက့ၤကဒီးဆူတၢ်ကစီၣ်တခါလၢ ပှၤဒီတံၤဒီသကိးသၢဂၤ အဂ့ၢ်လၢအအိၣ်လၢဆှိဝါန့ၣ် အမံၤအသၣ်ဒီးပတပှ့ၤဘၣ် သီၣ်ဘၣ်မံၤသၣ်ဘၣ်နီၤ တၢ်အဝဲခံဂၤန့ၣ် က့ၤအိၣ်ဝဲဒၣ်လၢတၢ်မုာ်တၢ်ခုၣ်အလီၢ်လံမး ပကတဲကွၢ်ကန့ၣ်နီၤ တၢ်တနံၤတခီန့ၣ် အဝဲန့ၣ် အဝဲမၤတၢ်ဖံးတၢ်ဒုး လဲၤတၢ်က့ၤတၢ်ဒုးလီၤဘှံးဂၤလၢနီၤ ပီလီၢ်ခံသၢဂၤန့ၣ်ဒီး အဝဲအီဝဲဒၣ် ကသံၣ်တခါအံၤ လၢဖးယါနၢ်တခါ ยาบำรุงร่างกาย တခါအံၤနီၤ ဒီးအီဝဲလၢပှၤစဲပူၤဖံဒူပူၤသဝီပူၤဝဲန့ၣ်န့ၣ် အီဝဲတုၤလၢတအိၣ်လၢၤဘၣ်န့ၣ်နီၤ သီၣ်ဘၣ်ယၤလၢပှၤတဲနၢ်ဟူဘၣ်ယၤန့ၣ် တၢ်အီဝဲလၢဃုကး တကးန့ၣ် အိၣ်ဝဲဒၣ်ဃုဖျၢၣ်နီၤ ဃုဖျၢၣ်ဒီးဃုကးန့ၣ် အိၣ်ဆံးအါလီၤနီၤ နဒွးကွၢ်မး အဃိသတးန့ၣ် ဃုကးန့ၣ် အီဝဲဒၣ်န့ၣ် သၢဂၤန့ၣ် အီလူၤဃုပှ့ၤအီၤဒီးဖဲ ဆဲခိၣ်ဆဲဃၢၤဖဲပှၤဆါတၢ်န့ၣ် ကအိၣ်ထူဝဲတဘျုးဆဲဒီး နဟဲပှ့ၤကဒါဒီးလၢဆှိဝါလ့ကတပၤယဲနီၤ တုၤလၢတအိၣ်လၢၤဘၣ်တဘျီညါန့ၣ် အတၢ်စ့ၣ်ထီၣ်လံနၤဧၢ တၢ်နအီမူနၤယဲနၤ တၢ်တအူအံၤနီၤ မူနၤမူနီၤလီၤ ဒီး အမူနၤတပှၢ်တၢၢ်န့ၣ် နၢဘၣ်က့ၤနၤတမုာ်လၢၤဘၣ် ပှၤအိၣ်နကပၤန့ၣ် နၢတမုာ်လၢၤဘၣ် နၢဝဲလၢကသံၣ်လၢပျဲၤသူတ့ယၤ မ့ၢ်ကသံၣ်သ့ၣ်တံၢ်ဝၣ်တံၢ်သ့ၣ်တဖၣ် ယီၤကျဲၣ်ကျီဃုဝဲဒၣ်အသးဒီး alcohol န့ၣ်နီၤ အနၢဘၣ်နၤ နကပၢၤထီၣ်ဒီးတမုာ်လၢၤဘၣ် ဒီးနအိၣ်လၢပှၤကပၤဒီး နတဲ နကတိၤတၢ်ဒီး နၢဘၣ်ပှၤကညီတမုာ်စ့ၢ်ကီးဘၣ်. မ့မ့ၢ်လၢနအီတစဲးတမှဲ အါကတၢၢ်ဘၣ်ဖဲတကိးန့ၣ် ပှၤတဟ့ၣ်အီကၢလိာ်ဘၣ်တကိးန့ၣ် ပာ်လီၤဘၣ် တနံၤတကိးန့ၣ် အဝဲန့ၣ် ကကဲဝဲဒၣ်ကသံၣ်ကပၤလၢနဂီၢ်. ဘၣ်ဆၣ်သနာ်က့နီၤ ပှၤဒီတံၤဒီသကိးသၢဂၤန့ၣ် တဝံဝဲလၢဒူသဝီပူၤန့ၣ် လူၤပှ့ၤစိာ်ဝဲဒၣ်လၢရှဲပူၤန့ၣ် ဖဲလၢအဆ့ၣ်နီၤအီဝဲတပျၢ်နၢ်ဃီဃီန့ၣ် အတၢ်လၢာ်ဝဲဒၣ်ဃုကးဒီး လၢအလဲၤပှ့ၤအီၤလၢပှၤရှဲပူၤကါဃၢၤသ့ၣ်တဖၣ်န့ၣ် ဆဲလၢအကပိာ်ပာ်သ့ၣ်တဖၣ်န့ၣ် ဆံးအါလဲၣ်ဒုး ပှၤတတဲဖျါလၢၤဝဲဘၣ်. တၢ်တခါအံၤဒီးပှၤလီၤသ့ၣ်မုၢ်သီၣ်ဒီး ယဆိကမိၣ်သးလၢယဒဲပူၤဒီး ကညိဒိဒီး အဝဲဒၣ် သ့ၣ်ပှၢ်မၤတၢ်သီဒံး ထုးထီၣ်စဲး နာ်က့တလိၣ်နီတမံၤဘၣ်နီၤ. ဒီးအဝဲမ့ၢ်အီဝဲထဲကသံၣ်တခါအံၤ အဝဲ ยาบำรุงร่างกาย တခါအံၤန့ၣ် တလိၣ်ဘၣ်နီၤ အဝဲအီကျီၣ်ကျဲဃုဝဲဒီး မ့ၢ်ဖးထံကဒီးနီၤ. กินยาบำรุงร่างกายผสมกับน้ำสาโทอีกเนาะ หมดไปประมาณสามแพ็ค แล้วก็ผสมกับสาโทอีก ไม่รู้กี่ขวดเนาะ ပှဲၤကိးလဲၤဒုးတသ့ၣ်ညါဘၣ် အီဝဲဒၣ် လၢတၢ်န့ၣ်အဃိန့ၣ် အဝဲအိၣ်ဝဲတၢ်မုာ်လၢၤဘၣ်နၤ တုၤလၢမူၤတီၢ်ဘျီန့ၣ် က့ၤမံဒီးအိၣ်ဝဲတၢ်မုာ်လၢၤဘၣ် ဟုဖၢန့ၣ် ကးဆှၣ်သီၣ်ကရူၢ်သီၣ်ကရၢ ဒီးမိၢ်သးဘှီးဘှီးတထီၣ်လၢၤဘၣ် ခိၣ်သၣ်ဃံန့ၣ် ဆါတလ့ၣ်လၢကိာ်ပူၤန့ၣ် ဘၣ်အီၤတမုာ်တယုၢ်နီတစဲးလၢၤဘၣ်. တနၤဃီဃီန့ၣ် ဆှၢထီၣ်ဝဲခီၣ်တဂၤ အသးသမူန့ၣ် ဟးထီၣ်ကွံာ်ဝဲတဂၤ အဝဲတဂၤန့ၣ်ဒုး အဝဲခံဂၤဒုးဒုး ကိးလဲၤကိးက့လီၤနၤ ကိးကိးကိး မုၢ်ဆ့ၣ်ထီၣ်ဒီးသးသမူဟးထီၣ်ကဒီးတဂၤဒီး ခံဂၤလံအီၤန့ၣ်န့ၣ် အိၣ်က့ၤတဂၤန့ၣ် ပျံၤတၢ်တဖၣ်ညါန့ၣ် ဘၣ်မၤဒ်လဲၣ် တူၢ်ဘှီးဒီး တူၢ်ဘှီးလူၤဃုအီၣ်ကသံၣ်လၢကမၤဘှီးထီၣ်က့ၤအသးန့ၣ် သးအီကျီၣ်ကျဲဃုဝဲဒၣ်မ့ၤဖးထံနီၤ မ့မ့ၢ်အီဝဲဒၣ်န့ၣ် ပယီၤအတၢ်ကသံၣ်တခါအံၤန့ၣ် ကိးဝဲကကဲဒံးဧါနီၤ. လၢတၢ်န့ၣ်အဃိန့ၣ် သးသမူန့ၣ် ဘၣ်ဟးထီၣ်ကွံာ်ဝဲခံဖျၢၣ် ပှၤဒီတံၤဒီသကိးသၢဂၤန့ၣ် အိၣ်တီက့ၤဝဲတဂၤဒီး ဘူၣ်ဂ့ၤကၣ်ဂ့ၤကလးလီၤနီၤ. ဘူၣ်မ့ၢ်တဂ့ၤကၣ်တဂ့ၤဘၣ်ဒီး က့ၣ်ပီၣ်လီၢ်ခံသၢဂၤလၢာ် အဝဲဒၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်တခါလၢအပူၤကွံာ် ဖးယံာ်ထီၣ်လံ ဘၣ်ဆၣ်ယတထံၣ်ပှၤတဲဒံးနီတဂၤဘၣ်အဃိသတးန့ၣ် ကသံၣ်တခါအံၤဖးဆူၣ်ညါနီၤ ကသံၣ်တခါဒ်သိးယဒုးန့ၢ်ဒီပုၢ်ဒီဝဲၢ်တခါအံၤဖးဆူၣ်ညါ အဃိသတးန့ၣ် မ့ၢ်အီဝဲဒၣ်တကိးန့ၣ် တနံၤနီၤ အဒိဒီး ဒီနံၤကျၢၤန့ၣ် အီနီၣ်တၢၤတဘ့ၣ် ခံဘ့ၣ်ဧါနီၤ တၢ်ကန့ၢ်ဒၣ်နီၣ်တၢၤလွံၢ်ဘ့ၣ်လီၤ ယဆိကမိၣ်သးနီၤ လွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ်ပာ်လီၤဝဲ တနံၤအဂီၢ်န့ၣ် ဒီးကဝံၣ်မ့ၤဝံၣ်ထံဒီးနဂံၢ်နဘါဒီး ကအိၣ်ဝဲဒၣ်စဲဃဲ ဘၣ်ဆၣ်သနာ်က့တဖီၣ်ဒီးပှၤကညီဘၣ်အိၣ်တဘျုးဂၤတဘျုးကလုာ်ညါနီၤ တနီၤနီၤအီထံကီၢ်ခိၣ်သၣ်ဃံဆါ တနီၤနီၤအီထံကီၢ်ဟၢဖၢလူၤအ့ၣ်လူၤ ဒ်သိးယၤအံၤတၢ်တအိၣ်အံၤမ့ၢ်ကဲလီၤကွၢ်န့ၣ် ယအ့ၣ်လူထံကီၢ်လီၤ ယမၤတပ့ၢ်ဘၣ်နီၤ အဃိသတးန့ၣ် ယဆိကမိၣ်တၢ်ဂ့ၢ်တၢ်ကျိၤဝဲ ပှၤဆှၢတၢ်ဆါဟံၣ်ယၤ ပှၤတဲလၢပှၤဆှၢတၢ်ဆါဟံၣ်တချုးဘၣ် အဝဲတဂၤဒီးတမူဘၣ် တၢ်အိၣ်ကၠီၤစုဝဲနီၤ နဘၣ်လဲၤတၢ်တဘူးမိၢ်သၣ်ကနၣ်ဘၣ် ဒီးတဲဝဲဖဲလၢအသံလံန့ၣ် အဟုးဖၢန့ၣ်သီၣ် လၢအကိာ်ပူၤန့ၣ် သီၣ်ညါကရူၢ်ကရၢ ကရူၢ်ကရၢကလၤန့ၣ် ဖဲန့ၣ် အသးသမူတအိၣ်လၢၤဘၣ် ဘၣ်ဆၣ်သနာ်က့ အတၢ်မၤတၢ်လၢအပှ့ၤပူၤကဖုပူၤကဆှၣ်သးန့ၣ် တမ့ၢ်ထဲကသံၣ်တခါဘၣ် ပၣ်ဒီးစးထိ ဒီးဝဲဒၣ်မ့ၤဖးထံတခါန့ၣ် ယီၤကျဲကျီသးန့ၣ် တဲာ်လီၤဝဲအသးတထံၣ်ဃီဃီန့ၣ် แอลกอฮอล์ဒီးကသံၣ်န့ၣ်နီၤ တဲာ်လီၤဝဲအသးတထံၣ်ဃီဃီန့ၣ်ဒီး ကဘၣ်ဒိဝဲအသးန့ၣ် လဲၤပာ်မၤပတုာ်ဝဲအသးအတၢ်ဟူး တူၢ်ဝဲတပှဲၤလၢၤဘၣ်အဃိသတးန့ၣ် ဝဲသးသမူဘၣ်ဟးထီၣ်ဝဲလီၤ. အဃိသတးန့ၣ် ပှၤတ့ထီၣ်ကသံၣ်ကပာ်အိၣ်အါမး ကသံၣ်လၢသ့ၣ်တံၢ်ဝၣ်တံၢ် ဘၣ်ဆၣ်သနာ်က့ နအီမ့ၢ်အါတလၢဒီးတဂ့ၤက့ဘၣ်နီၤ ဘီၣ်ဘီၣ်နၤနၤ ပၤရၤန့ၣ်လီၤ พาราเซตามอล န့ၣ်လီၤနီၤ နအီအါတလၢ ဆဲးတဲၣ် 7 သီ ကသံၣ်သရၣ်တအဲၣ်က့ဘၣ်နီၤ ကဘၣ်အီဆဲးတဲၣ် 7 သီတဂ့ၤနီၤ တဘၣ်အီဒ်န့ၣ်တဂ့ၤ ခီပညီ တဂ့ၤဘၣ်နီၤ ကဘၣ်ဒိဘၣ်ဖုးန့ၣ် တလ့သ့ၣ်သ့ၣ် နသူၣ်သ့ၣ်သ့ၣ်နီၤ အဃိသတးန့ၣ် တၢ်ဝဲအံၤန့ၣ် မ့ၢ်တၢ်ကဲထီၣ် တၢ်မၤလိတခါလၢ ပှၤလၢအီ ကသံၣ်ပယိၤတခါအံၤဝံၣ်နီၤ မ့ၢ်အီ မ့ၢ်အဲၣ်ဒိးအီမူၤသး ထဲလၢအီမူၤနာ်က့ ယဆိကမိၣ်သးဖဲဃုကိးန့ၣ်ဒုး ယဆိကမိၣ်သးတၢ်ကမူအကရံၣ်ဒံၣ်လံ သၢကိးဒးမးတၢ်ကမူအကရံၣ်ဒံၣ်လံ အဃိသတးန့ၣ် တဘၣ်ကျဲၣ်ကျီဒီးသံးဒီး တၢ်အီလၢအကါခိၣ်ကါဃၢၤလၢၤတဂ့ၤနီၤ ဒီးတၢ်ဖိဃါတဒူၣ် တၢ်နုမဲာ်တဒူၣ် တၢ်ကိၢ်ဒိၣ်မး ဒီပုၢ်ဝဲၢ်သ့ၣ် ယလဲၤ ယကွၢ်ဒီးထိၣ်လီၤအီက့ဘၣ်လၢန့ၣ်တခါ ယလဲၤဒိးလီၤကဲဒီး ဘၣ်ခံဘ့ၣ်ဖိသၢဘ့ၣ်ဖိယါန့ၣ် ကဘၣ်ဟးဃုကွၢ်တၢ်လီၢ်ဒံး ဒီးလၢကသံၣ်တခါအံၤန့ၣ် ယဆိကမိၣ်သးလၢကဒုးပလီၢ်ဒီပုၢ်ဝဲၢ်ပှၤတအီလၢၤဘၣ် ဒီဒူၣ်စးထီၣ်ဖဲပှၤတဂၤန့ၣ် တအိၣ်လၢၤဘၣ် ပှၤခံဂၤန့ၣ် သံဘျီန့ၣ် အီဝဲအသံဘျီန့ၣ် ပမ့ၢ်တဲမးလၢအတၢ်ဆူးတၢ်ဆါအိၣ်ဒီး လၢကအိၣ်ပူၤဒီးတမ့ၢ်က့ဘၣ်နီၤ ဒီးသံဒီးသံကွၢ်တဂၤဒီး ဆိးက့ဖးဒိၣ်ဖဲအီဝဲဝံၤတထံၣ်ဃီဃီ ကျီၣ်ကျဲဝဲဒၣ်ဒီးမ့ၤဖးထံန့ၣ် တပျၢ်နၢ်ဃီသၢဂၤ ဘၣ်ဆၣ်သနာ်က့န့ၣ် အမူဒံးဝဲဒၣ်တဂၤန့ၣ်လီၤ. လၢတၢ်န့ၣ်အဃိန့ၣ် ကသံၣ်န့ၣ် အီဒ်သိးကသံၣ်အသိး ဒ်သိးတၢ်ကွဲးဝဲအသိးန့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. အဝဲမ့ၢ် တၢ်ဟဲဘိးဘၣ်သ့ၣ်ညါဒုးပလီၢ်ဂိၤမီၢ်တကိးသ့ၣ်တဖၣ်လၢ ကသံၣ်တခါဂ့ၤတခါဂ့ၤ တမ့ၢ်ထဲလၢကသံၣ်ပယိၤတခါဘၣ်နီၤ. ပှၤမ့ၢ်ကွဲးလီၤဝဲကသံၣ်န့ၣ် ပဘၣ်အီဘၣ်ကသံၣ်လီၤ. တမ့ၢ်လၢအီမူၤဒ်သိးလၢအီလၢကမူၤဂီၢ်မုာ်ဘၣ်နၤဂီၢ်နီၤ ယအီဘၣ်က့ၤနီၤ လၢအပူၤကွံာ်န့ၣ် ယအီဘၣ်က့ၤဒီးတၢ်တခါအံၤအီၤ ယအီန့ၣ်တုၤလၢ ခံကိၢ်သၢကိၢ်ဘျီန့ၣ် နလိၤကိၢ်လူၤဒီးတဂၤ နမံက့ၤတမုာ်လၢၤဘၣ်, နလုးက့ၤယၣ်တမုာ်လၢၤဘၣ်, တၢ်ဂၢၢ်နလုးယၣ်တမုာ်လၢၤဘၣ်, ကိၢ်အူက့ၤဒီးနသးလၢ်န့ၣ် အဝဲန့ၣ် ကသံၣ်လၢပအီတဘၣ်ဒ်သိးကသံၣ်အသိးဘၣ် ကဲထီၣ်ဝဲသးဒ်န့ၣ်သ့န့ၣ်လီၤနီၤ. အဝဲမ့ၢ်ဖုလၢအအီကသံၣ်ဖးယၤနၢ်အသံနီၤ, လၢကစၢၢ်ခိၣ်လၢယိၤကီၢ်ကစၢၢ်ခိၣ်အိၣ်လံနီၤ, လၢဆိဝါတခီပၤ ဒီးစံးဘျုးစံးဖှိၣ်ဒီပုၢ်ဒီဝဲၢ်ဒိၣ်မးနီၤ, အဝဲမ့ၢ်တၢ် ပတဲဒ်လဲၣ် တၢ်ဟ့ၣ်ဒုးပလီၢ်တခါနီၤ, တၢ်တဲဘၣ်ကျၢၤ ဒီပုၢ်ဒီဝဲၢ်ဂိၤမီၣ်တကိးနီၤ, လၢကသံၣ်တခါအံၤန့ၣ် အဖးဆူၣ်ညါ ဒီးအတၢ်ဒုးဖးဂ့ၤညါ ကသံၣ်ကသီလၢကိာ်ပူၤန့ၣ် ဂ့ၤတပူၤမျိုးညါ, အဃိသတးန့ၣ် ပှၤတ့ထီၣ်ဝဲလၢကကဲကသံၣ်အဂီၢ် ကကဲပှၤလၢအသူၣ်ကၢ်ထံကၢ် မတၤဒ်လဲၣ်အဂီၢ်ဒီး အီၣ်မ့ၤတဝံၣ်အီထံတဝံၣ်, ခိၣ်ဃၢမဲာ်ခံးအဂီၢ်ဒီး ကဖီၣ်လီၤဝဲသးနီၤ, မ့ၢ်အီလၢဘၣ်ကသံၣ်ဒီး ကမ့ၢ်ဝဲတၢ်လၢအဂ့ၤန့ၣ်လီၤနီၤ. တၢ်ဘျုးဒိၣ်မးလီၤ. မ်တၢ်ထံၣ်တၢ်တီအယွၤနီၤ ကဆိၣ်ဂ့ၤဒီပုၢ်ဝဲၢ် တၢ်ထံၣ်တၢ်တီလၢဒီပုၢ်ဝဲၢ် ဘူၣ်ဘါဒီးစူၢ်နာ်သ့ၣ်တဖၣ်ခဲလၢာ်ခဲဆ့ ကအံးလီၤကွၢ်လီၤ ဒီးကကဟုကယာ် ကပှဲၤဒီးတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးဒုၣ်အၢဒါသီသ့ၣ်တဖၣ် ကအိၣ်ဒီးတၢ်နၢၤဒုၣ်နၢၤဒါမၤထီၣ်ထီ တုၤကနံၣ်ဆူညါ တုၤလၢတၢ်လၢတၢ်ပှဲၤ တုၤလၢဖီတၢၣ် အဝဲမ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.